ဟါလၢအဂ့ၤ ကိးဒံးနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၤကဲပူၤဒုၣ်ပူၤဒါနီၤ. ဒီပုၢ်ဝဲၢ်သ့ၣ်တနံၤညါအံၤန့ၣ် ပကတဲဝဲဒၣ်တၢ်လၢအလီၤဆီ ဒီးတၢ်ကစီၣ်လၢအဝဲန့ၣ်မၤသးသ့ၣ်တဖၣ်အိၣ်ဝဲဒၣ်အါမး, ဒီး ကဲအဆိကတၢၢ်န့ၣ်နီၤ ယကတဲဘၣ်ဃးဝဲဒၣ်လၢ တၢ်မုၢ်ပှၢ်တဂၤနီၤ, တၢ်မုၢ်ပှၢ်တဂၤလၢပိာ်မုၣ်မ့ၢ်နီၤ, မ့ၢ် အဆှၢန့ၢ်ဝဲဒၣ် Donald Trump နီၤ, ကီၢ်ခိၣ် Donald Trump ဖဲလၢ 2022 ဖဲန့ၣ်နီၤ, ချုးဒ်လၢအဝဲန့ၣ်ကဲထီၣ်ဒ်ကီၢ်ခိၣ်ဒံးဘၣ်န့ၣ် ဆှၢန့ၢ်ဝဲဒၣ်အီၤလံာ်ဒၢ လၢအအိၣ်ဝဲဒၣ်ဒီး racing နီၤ, လၢအပၣ်ဃုာ်ဝဲဒၣ်ဒီးတၢ်စုၣ်တၢ်ပျၢ်မ့ၢ်နီၤ, ဒီးအဝဲတဝဲန့ၣ် ကူၣ်သံဝဲဒၣ် Donald Trump ကန့ၣ်မ့ၢ်နီၤ, ကူၣ်ထီၣ်ဝဲဒၣ်လၢကကူၣ်သံဝဲဒၣ် Donald Trump ဒီးဆှၢန့ၢ်ဝဲဒၣ်အီၤလံာ်ဒၢ ဒီးတဲဝဲဒၣ်အီၤလၢနီၤ တဘၣ်နုာ်လီၤဝဲဒၣ်တၢ်ဃုထၢတဂ့ၤ, ဒီးလံာ်ဒၢဝဲန့ၣ်ပာ်ဃုာ်ဝဲဒၣ်ဒီးတၢ်စုၣ်တၢ်ပျၢ်, အဃိန့ၣ် ကယဲၢ်လၢအဝဲန့ၣ် လံာ်လၢအဟဲဝဲဒၣ်လၢ အမဲရကၤပဒိၣ်ပပှၢ်အိၣ်မ့ၢ်ဂ့ၤ, ဒီးလီၤဆီဒၣ်တၢ်လၢအဝဲန့ၣ် ကီၢ်ခိၣ်သ့ၣ်န့ၣ် တချုးဒ်လၢလံာ်ဒၢတၢ်အိးထီၣ်ဒံးဘၣ်န့ၣ် ပှၤစံးကွၢ်ဆိဝဲဒၣ်မ့ၢ်နီၤ, FBI တဝဲစံးကွၢ်ဝဲဒၣ်, ဒီးလံာ်ဒၢဝဲန့ၣ် တၢ်ထံၣ်န့ၢ်ဝဲဒၣ်လၢအပာ်ဃုာ်ဝဲဒၣ်ဒီး racing လၢအမ့ၢ်ဝဲဒၣ်တၢ်စုၣ်တၢ်ပျၢ်အဃိန့ၣ် တၢ်မုၢ်ပှၢ်ဝဲအံၤန့ၣ် ခဲအံၤန့ၣ် တၢ်စံၣ်ညီၣ်အီၤလၢကလီၤဘၣ်ဝဲဒၣ် 8 နီၤ, ဘူးထီၣ်ဝဲဒၣ် 22 နံၣ်ညါ, အဃိန့ၣ် ပကတဲဝဲဒၣ်အဂ့ၢ်တစဲးနီၤ, ယကိးလၢတၢ်မုၢ်ပှၢ်ဘၣ်ဆၣ်ဒီးနမ့ၢ်ကွၢ်န့ၣ်နီၤ လီၤဂာ်ဒိလၢတၢ်ဖုပှၢ်တစဲးအီၤနီၤ, အဃိန့ၣ်နီၤ ပကတဲဝဲဒၣ်ပှၤတဂၤအံၤအဂ့ၢ် ဒီးတၢ်ကူၣ်သံဝဲဒၣ်ကီၢ်ခိၣ် Donald Trump ဝဲအဂ့ၢ်အကျိၤဝဲအံၤန့ၣ်လီၤ. ဒီးလၢဖဲန့ၣ်ဆၢကတီၢ်န့ၣ်နီၤ Donald Trump န့ၣ်ကဲဒၣ် president တဝဲ, ဒီး ဖဲလၢအဝဲ ဒိးန့ၢ်ဘၣ်ဝဲဒၣ် လံာ်ဒၢဝဲန့ၣ်ဒီးပာ်ဃုာ်ဝဲဒၣ်တၢ်စုၣ်တၢ်ပျၢ်နီၤ, အဃိသတးန့ၣ် တၢ်မုၢ်ပှၢ်တဂၤအံၤလၢအဆှၢဝဲဒၣ်လံာ်ဒၢဝဲအံၤန့ၣ် အတမ့ၢ်ဝဲဒၣ်အမဲရကၤထံဖိကီၢ်ဖိက့ၤဘၣ်နီၤ, အမ့ၢ်ဝဲဒၣ် Canadian နီၤ, မ့ၢ်ဝဲဒၣ် Canada ဒီး France ဒူၣ် citizen နီၤ, စံးတၢ်န့ၣ် ပှၤတနီၤန့ၣ် အကဲဝဲဒၣ် citizen လၢထံကီၢ်ခံဘ့ၣ်သ့မ့ၢ်နီၤ, အဃိန့ၣ် အဝဲတဝဲန့ၣ်ကဲဒၣ် Canada citizen က့ၤနီၤ, စံးတၢ်န့ၣ်ကဲဒၣ် Canadian က့ၤ, ဒီးကဲဝဲဒၣ် France နီၤ, အဝဲန့ၣ် ကီၢ် France citizen က့ၤ, ဒီးလီၤဂာ်ဝဲဒၣ်လၢ ဖဲလၢတၢ်မၤသးအခါန့ၣ် အဝဲအိၣ်ဝဲဒၣ်လၢ Canada တဝဲ, ဒီးဖဲဖဲအံၤန့ၣ်နီၤ အဝဲအမံၤမ့ၢ်ဝဲဒၣ် Pascal Cecily Veronica Ferrari ဒီးအသးနံၣ်အိၣ်ဝဲဒၣ် 55 နံၣ်ဒၣ်ဝဲ, ဒီးလၢတနွံညါအံၤအပူၤ Thursday တဝဲန့ၣ် အဝဲအၢၣ်လီၤဝဲဒၣ်လၢအတၢ်ကမၣ်အိၣ်နီၤ, ဖျံဝဲဒၣ် guilty လၢအမၤဘၣ်ဒိဝဲဒၣ် အမဲရကၤထံကီၢ်အကွီၢ်မ့ၣ်နီၤ, federal laws လၢအမ့ၢ်ဝဲဒၣ်တၢ်သူဝဲဒၣ် biological weapons နီၤ, စံးတၢ်န့ၣ် တၢ်စုၣ်တၢ်ပျၢ်န့ၣ်မ့ၢ်ဝဲဒၣ် တၢ်စုကဝဲၤတကလုာ်လီၤ. ဘၣ်မနုၤဃိလဲၣ် အဝဲသူဝဲဒၣ်တၢ်ဝဲန့ၣ် လၢကကူၣ်သံဝဲဒၣ်ကီၢ်ခိၣ် Donald Trump အဃိသတးန့ၣ် တၢ်လိာ်ကွီၢ်ဝဲဒၣ်လၢတၢ်မူလၢ အဝဲန့ၣ် biological သူဝဲဒၣ် biological weapon ဒီး အဝဲတဝဲန့ၣ်နီၤ အၢၣ်လီၤဝဲဒၣ်လၢ 2020 ဖဲန့ၣ်နီၤ အဝဲတဝဲန့ၣ်နီၤ တ့န့ၢ်ဝဲဒၣ်တၢ်စုၣ်တၢ်ပျၢ်ဝဲအံၤလၢအဟံၣ်လၢအအိၣ်ဝဲဒၣ်လၢ Quebec Canada တဝဲဖဲန့ၣ်, ဒီးထၢနုာ်ဝဲဒၣ်လၢလံာ်ဒၢအပူၤ, ဒီးလံာ်ဒၢဝဲန့ၣ်န့ၣ်နီၤ ဆှၢလီၤဝဲဒၣ်လၢကီၢ်ခိၣ် Donald Trump အဝဲၢ်ဒၢတဝဲန့ၣ် လၢ လါ September 2020 ပူၤဖဲန့ၣ်နီၤ, ဖဲန့ၣ်ပကွၢ်ဖျါယၤကွဲးဝဲဒၣ်နီၤ Donald J Trump the White House နီၤ, ဒီးဖဲလီၤဝဲဒၣ် address ဖဲန့ၣ်မ့ၢ်နီၤ, အဃိသတးန့ၣ် ဆှၢလီၤဝဲဒၣ်လၢ September 2020 တဝဲဖဲန့ၣ်, ဒီး Ferrari နီၤ, အမံၤလၢ Ferrari တဝဲ လၢအမ့ၢ်ဝဲဒၣ် citizen လၢထံကီၢ်ခံဘ့ၣ်တဝဲန့ၣ်နီၤ, အဝဲ ကကွၢ်ဆၢၣ်မဲာ်ဘၣ်ဝဲဒၣ်နီၤ ကဘၣ်လီၤဘၣ်ဝဲဒၣ် 8 နံၣ် 22 နံၣ် ဘူးထီၣ်ဝဲဒၣ် 22 နံၣ်တကးဒံးဘၣ်န့ၣ်နီၤ, လၢအဝဲမ့ၢ်ဟးထီၣ်ဝဲဒၣ်လၢဃိာ်ပူၤနီၤ, မ့ၢ်ဟးထီၣ်ဝဲဒၣ်လၢဃိာ်ပူၤဒၣ်လဲာ်န့ၣ်နီၤ, အဝဲတဝဲန့ၣ် ကဘၣ်အိၣ်ဝဲဒၣ်လၢ supervision နီၤ, စံးတၢ်န့ၣ်လၢပလဲၤအတၢ်ကွၢ်ဆၢၣ်တၢ်ကွၢ်အဖီလာ်န့ၣ်နီၤ တစိၤသးလီၤ. အဃိသတးန့ၣ် တၢ်မုၢ်ပှၢ်တဂၤအံၤန့ၣ် ဆှၢလီၤဝဲဒၣ်လံာ်ဒၢလၢအအိၣ်ဒီးတၢ်စုၣ်တၢ်ပျၢ်ဝဲန့ၣ် တၢ်ဖီၣ်န့ၢ်ဝဲဒၣ်ဒ်လဲၣ်နီၤ. Ferrari တဝဲန့ၣ် ဘၣ်တၢ်ဖီၣ်န့ၢ်ဝဲဒၣ်လၢ Buffalo New York တဝဲ လၢ September 2020 ဖဲန့ၣ် ဖဲလၢအဝဲ ဟဲဝဲဒၣ်လၢအမဲရကၤဒီးကက့ၤကဒါက့ၤဝဲဒၣ်လၢ Canada နီၤ, cross နီၤ, က cross ဝဲဒၣ်လၢ Canada တဝဲ, ဒီး ဖဲန့ၣ်န့ၣ်နီၤ အဝဲတဲဝဲဒၣ်နီၤ အဝဲဆှၢစ့ၢ်ကီးဝဲဒၣ် လံာ်ဒၢလၢ Texas law enforcement နီၤ Texas အပျဲၢ်တဝဲ ဃိးဂၤအိၣ်စ့ၢ်ကီးနီၤ. ဘၣ်မနုၤဃိလဲၣ်လၢအဝဲဟဲနုာ်ဝဲဒၣ်လၢအပူၤကွံာ်လၢအမဲရကၤပူၤ ဒီးပျဲၢ်တဝဲန့ၣ် ဖီၣ်ဝဲဒၣ်အီၤတဘျီအဃိသတးန့ၣ်နီၤ အဝဲအသးက့ၣ်ဝဲဒၣ် အသးဟ့ဝဲဒၣ်အဃိန့ၣ် ဆှၢန့ၢ်စ့ၢ်ကီးဝဲဒၣ်ပျဲၢ်ဃိးဂၤဝဲန့ၣ်နီၤ လၢ 2019 နီၤ ပျဲၢ်ဖီၣ်တဘျီနီၤ တၢ်ကဲထီၣ်သးဒီးအဝဲ သးဟ့ဝဲဒၣ်ပျဲၢ်ဃိးဂၤလၢအကဲဒၣ် Texas ပျဲၢ်တဝဲ ဒီးဆှၢန့ၢ်ဝဲဒၣ်အီၤလံာ်ဒၢ လၢအပာ်ဃုာ်စ့ၢ်ကီးဝဲဒၣ်တၢ်စုတၢ်ပျၢ်နီၤ. အဃိန့ၣ်နီၤ အဝဲအတၢ်မူတၢ်ရၤန့ၣ် ဒိၣ်ဝဲဒၣ်ဒိၣ်မး. မ့ၢ်တၢ်စုတၢ်ပျၢ်ဝဲအံၤန့ၣ်နီၤ ပှၤမ့ၢ်နၢဘၣ်မ့ၢ် မ့ၢ်ကမၤဘၣ်ဒိဘၣ်ထံးပှၤထဲလဲၣ်အီၤဒ်န့ၣ် ဖဲအံၤန့ၣ် တကွဲးဖျါဝဲဒၣ်ဘၣ်. ဘၣ်ဆၣ်ဒီးကမ့ၢ်ဒၣ် deadly မ့ၢ်နီၤ စံးတၢ်န့ၣ် တုၤလၢကဲထီၣ်တၢ်သံတၢ်ပှၢ်သ့အဃိန့ၣ် တၢ်မူတၢ်ရၤဝဲအံၤန့ၣ် ဒိၣ်ဝဲဒၣ် ဒီးတၢ် ပကတဲဒ်လဲၣ်နီၤ တၢ်မၤကမၣ်ဝဲဒၣ်ကွီၢ်မံၤလၢအမ့ၢ်ဒၣ်ဒ်သိး အမဲရကၤပဒိၣ်ပပှၢ်န့ၣ်နီၤ နမ့ၢ် threaten နီၤ နမ့ၢ်ကတိၤပျံၤကတိၤဖုလၢနကမၤသံအါဒ်ဒ်ဘၣ်သ့ၣ်န့ၣ် မ့ၢ်ဝဲဒၣ် ကွီၢ်မံၤဖးဒိၣ်မ့ၢ်နီၤ. အဃိသတးန့ၣ် တဲဒၣ်အဝဲန့ၣ်လၢ Facebook ပူၤစ့ၢ်ကီးန့ၣ် post လီၤဝဲဒၣ်လၢအဲၣ်ဒိးမၤသံဝဲဒၣ် Donald Trump မ့ၢ်ဂ့ၤ, ဒီးသးဟ့ဝဲဒၣ် Donald Trump မ့ၢ်ဂ့ၤအဃိသတးန့ၣ် ကွဲးဝဲဒၣ်လံာ်ဘ့ၣ်န့ၣ် ဆှၢဝဲဒၣ်တဲဒၣ် Donald Trump တလိၣ်နကဲဝဲဒၣ် president ဘၣ်နီၤ ဟးထီၣ်ကွံာ်နီၤ ဒ်ဒ်ဘၣ်မ့ၢ်နီၤ တဲဒၣ်လၢတၢ်စုတၢ်ပျၢ်ဝဲအံၤန့ၣ် မ့ၢ်တဘၣ်နၤဘၣ်န့ၣ် တၢ်ကမၤနၤလၢအဝဲန့ၣ်ကျိဒ်နီၤ. အဃိန့ၣ် ဖဲလၢပှၤဖီၣ်န့ၢ်ဝဲဒၣ်အီၤနီၤ တၢ်မုၢ်ပှၢ်တဂၤအံၤန့ၣ် ဖဲလၢပလံးဖီၣ်န့ၢ်အီၤလၢ September 2020 လၢအဝဲန့ၣ် New York, Buffalo, New York ဖဲန့ၣ်ဒီး အဝဲတချုးအဝဲက့ၤနုာ်ဒ်လၢ Canada ပူၤဒံးဘၣ်န့ၣ် တၢ်ထံၣ်န့ၢ်စ့ၢ်ကီးဝဲဒၣ်လၢ အဝဲ ဟးစိာ်ဝဲဒၣ်ကျိသ့ၣ်တဖၣ်နီၤ, ဘျီဒ်န့ၣ် ကျိချံသ့ၣ်တဖၣ်လၢအဖျၢၣ်လၢအကယၤညါနီၤ လၢအဝဲဟးစိာ်ဝဲဒၣ်နီၤ, ဒီးအဝဲအံၤန့ၣ်နီၤ မ့ၢ်ဝဲဒၣ် တၢ်မုၢ်ပှၢ်တဂၤလၢအကဲဒၣ် Canadian ဒီး France အ citizen လၢအသးဟ့ဝဲဒၣ် အမဲရကၤကီၢ်ခိၣ်လီၢ်လံၤ Donald Trump ဒၣ်ဝဲ, ဒီးဆှၢန့ၢ်ဝဲဒၣ်အီၤလံာ်ဒၢလၢအအိၣ်ဝဲဒၣ်လၢတၢ်စုတၢ်ပျၢ်လၢကကူၣ်သံဝဲဒၣ် Donald Trump အဂီၢ်, ဘၣ်ဆၣ်ဒီးတချုးတုၤဒ်လၢ Donald Trump အိၣ်ဒံးဘၣ်န့ၣ်နီၤ FBI ဒၣ်ဝဲန့ၣ် မၤန့ၢ်ဝဲဒၣ်, ဒီးခဲအံၤန့ၣ်ဒီး တနွံညါအံၤအပူၤလၢ Thursday ဒၣ်ဝဲန့ၣ် အဝဲဒၣ်ဝဲန့ၣ် တၢ်စိာ်ထီၣ်လၢကွီၢ်ဘျီဒီးတၢ်ထံၣ်န့ၢ်ဝဲဒၣ်လၢအတၢ်ကမၣ်အိၣ်ဝဲဒၣ်သၢပျၢၤအဃိန့ၣ် အဝဲကဘၣ်လီၤဘၣ်ဝဲဒၣ်ဃိာ်န့ၣ် ခဲလၢာ်ခဲဆ့န့ၣ်မ့ၢ်ဝဲဒၣ် 262 လါနီၤ, 262 လါန့ၣ် နမ့ၢ်ကွၢ်န့ၣ် ဘူးထီၣ်ဝဲဒၣ်လၢ 2 နံၣ်ညါဃၣ်ဃၣ်န့ၣ်လီၤ. Sorry, 21 နံၣ်နီၤ, 21 နံၣ် 22 နံၣ်ဃၣ်ဃၣ်, ဒီးအဝဲမ့ၢ်ဟးထီၣ်လၢဃိာ်ပူၤဒၣ်လဲာ်န့ၣ် တၢ်ကကွၢ်ဝဲဒၣ်ခီၣ်ခးထီဘိလီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တခါန့ၣ်လီၤ. I know her eyes look scary နီၤ, ယကွၢ်လၢအမဲာ်ချံန့ၣ် အလီၤဂာ်လၢပှၤခိၣ်နူာ်တမၤတၢ်ဘၣ်နီၤ, လီၤဂာ်လၢ She's crazy, right? ကညီဖိ USA, hello. Alright, ဒီးဆူညါတခါန့ၣ် ယအဲၣ်ဒိးပာ်ဖျါထီၣ်န့ၢ်ဝဲဒၣ်သု တၢ်မၤအသးလၢ Manipur လၢအမ့ၢ်ဝဲဒၣ်ကီၢ်လၤသူကီၢ်ဖဲန့ၣ် ဒီးတၢ်မၤသးအဝဲအံၤန့ၣ်နီၤ ဘၣ်ဒိဝဲဒၣ်ပှၤခရံာ်ဖိသ့ၣ်တဖၣ်နီၤ, ပှၤခရံာ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်နီၤ အၢအၢနးနးညါ, ဒီးတၢ်ကဲထီၣ်ဝဲဒၣ်လၢ 2023 လၢလါမ့ၤအပူၤဒၣ်ဝဲနီၤ, လၢကီၢ်လၤသူကီၢ်လၢ Manipur ဖဲန့ၣ်ဒၣ်ဝဲန့ၣ်နီၤ မ့ၢ်ဝဲဒၣ်တၢ်ဆီၣ်တံၢ်မၤနၢၤဝဲဒၣ်ပှၤခရံာ်ဖိလၢအအိၣ်ဝဲဒၣ်လၢ အဝဲန့ၣ် ကီၢ်စဲၣ်လၢအမ့ၢ်ဒၣ် Manipur ဝဲန့ၣ်နီၤ. အဃိန့ၣ် ယအဲၣ်ဒိး ဟ့ၣ်ခီဟ့ၣ်နီၤဝဲဒၣ်သုတစဲးနီၤ, ဘၣ်မနုၤဃိလဲၣ် တၢ်ကစီၣ်ဝဲအံၤန့ၣ် မ့ၢ်သုနၢ်ဟူဘူးဘၣ်လံဧါ, သုမ့ၢ်တနၢ်ဟူဘၣ်ဒီး မ့ၢ်သုအိၣ်တ့ၢ်လၢတၢ်လီၢ်ခံဒုလီၤတံၢ်လံ ဘၣ်မနုၤဃိလဲၣ် it was a global news နီၤ, လၢဟူထီၣ်သးလီၤဝဲဒၣ်လၢဟီၣ်ခိၣ်ဒီဘ့ၣ်ဃၣ်ဃၣ်ညါမ့ၢ်နီၤ. ယလဲၤ ခီနီၤ ယက copy paste န့ၢ်ဝဲဒၣ် title ဖိဝဲအံၤ Okay. Okay နီၤ, ဒီး Manipur န့ၣ် မ့ၢ်ဝဲဒၣ်ကီၢ်စဲၣ်တဘ့ၣ်လၢအအိၣ်ဝဲဒၣ်လၢကီၢ်လၤသူကီၢ်နီၤ, ဒီး Manipur ဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ အမ့ၢ်ဝဲဒၣ်ကီၢ်စဲၣ်လၢ Zomi လၢအကဲဝဲဒၣ် ချင်းကလုာ်ဒူၣ်စ့ၢ်ကီး ဘၣ်ဆၣ်ဒီးအိၣ်ဝဲဒၣ်လၢကီၢ်လၤသူကီၢ်ပူၤ အဝဲသ့ၣ်မ့ၢ်ဒၣ်ကီၢ်လၤသူ citizen မ့ၢ်ဝဲဒၣ် Hill Tribe နီၤ, ကလုာ်ဒူၣ်လၢကစၢၢ်ခံကလိကျါဒ်န့ၣ်မ့ၢ်နီၤ. အဃိန့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်ဆီၣ်တံၢ်မၤနၢၤအီၤ, ဒီးအါတက့ၢ်န့ၣ်နီၤ ပှၤလၢအအိၣ်ဝဲဒၣ်လၢ Manipur ဖဲန့ၣ်သ့ၣ်တဖၣ်လၢဘၣ်တၢ်ဆီၣ်တံၢ်မၤနၢၤအီၤန့ၣ် မ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်နီၤ. အဃိန့ၣ်နီၤ တၢ်ကဲထီၣ်ဝဲဒၣ်လၢ Manipur ဝဲန့ၣ်နီၤ သရိာ်စိမိၤသ့ၣ်တဖၣ်မ့ၢ်ဂ့ၤန့ၣ် ဘၣ်တၢ်ဒွဲၣ်အူဝဲဒၣ်အီၤနီၤ. အဃိန့ၣ် သရိာ်ဒၣ်ဝဲန့ၣ် ဘၣ်တၢ်ဒွဲၣ်အူဝဲဒၣ်န့ၣ် အဖျၢၣ်န့ၣ် 400 ထဲန့ၣ်ညါ တမ့ၢ်တၢ်စှၤဘၣ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ် ဒိကနၣ်တက့ၢ်နီၤ ဒ်သိးသုကသ့ၣ်ညါဝဲဒၣ်တၢ်မၤသးနီၤ ဒီးလၢ ပှၤခရံာ်ဖိဘၣ်တၢ်ဆီၣ်တံၢ်မၤနၢၤအီၤဒ်လဲၣ်နီၤ. ဒီးတၢ်ကဲထီၣ်ဝဲဒၣ်သး တၢ်စုဆူၣ်ခီၣ်တကးဝဲအံၤန့ၣ် စးထီၣ်ဝဲဒၣ်လၢလါမ့ၤ 3 သီ 2023 ဖဲန့ၣ်ဒၣ်ဝဲ, ဒီးပှၤသံဝဲဒၣ်နီၤ အဂၤ 140 ညါ, ဒီး ပှၤအဂၤ 6000 ညါန့ၣ်နီၤ အဟံၣ်အဃီအလီၢ်အကျဲသ့ၣ်တဖၣ်န့ၣ် ဟးဂီၤဝဲဒၣ်နီၤ. ပှၤအဂၤ 6000 ညါန့ၣ် အဟံၣ်ဃီလီၢ်ကျဲဟးဂီၤဝဲဒၣ်, ဒီးသရိာ်အဖျၢၣ် 400 ဃၣ်ဃၣ်ဒၣ်ဝဲန့ၣ် ဘၣ်တၢ်ဒွဲၣ်အူဒီးမၤဟးဂီၤဝဲဒၣ်အီၤန့ၣ်လီၤ. ဒီးတၢ်ကဲထီၣ်ဝဲအံၤန့ၣ်နီၤ အမဲရကၤတၢ်ကစီၣ်လၢအမ့ၢ်ဝဲဒၣ် CNN ဒၣ်လဲာ် report ထီၣ်ဝဲဒၣ် ဒီး Global News သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်နီၤ. ဒီးတၢ်ကဲထီၣ်သးန့ၣ် ဟူထီၣ်သးလီၤန့ၣ် စးထီၣ်ဝဲဒၣ်လၢ ပှၤကူကံကလုာ်ဒူၣ်ဖိနီၤ, ကူကံလၢအကဲဝဲဒၣ် Zomi နီၤ, အကဲဒၣ် Chin နီၤ, မ့ၢ်ဘၣ်တဲန့ၣ် Zomi ကလုာ်ဒူၣ်ဖိ ပိာ်မုၣ်ခံဂၤဒၣ်ဝဲန့ၣ် ဘၣ်တၢ်ဘ့ၣ်လီၤဝဲဒၣ်အဆ့ကၤ, ဒီးဘၣ်တၢ်ဒုးဟးဘ့ၣ်ဆ့ဝဲဒၣ်အီၤလၢ အဝဲန့ၣ် ဝ့ၢ်ခၢၣ်သး ဒီးဘၣ်တၢ်မၤတရီတပါဝဲဒၣ်အီၤနီၤ. အဃိန့ၣ်နီၤ ပှၤကူကံမုၣ်ဒၣ်ဝဲန့ၣ်နီၤ ဘၣ်တၢ်မၤတရီတပါဝဲဒၣ်အီၤ, ဘၣ်တၢ်မၤဝဲဒၣ်တၢ်စုဆူၣ်ခီၣ်တကးလၢအဖီခိၣ်, ဒီး စးထီၣ်လၢန့ၣ်န့ၣ်နီၤ တၢ်စုဆူၣ်ခီၣ်တကးဝဲအံၤန့ၣ် တလၢ်လီၤသး ဒီးတၢ်ကစီၣ်ပူၤမ့ၢ်နီၤ တလၢ်လီၤသး, ဘၣ်ဆၣ်ဒီးတၢ်စုဆူၣ်ခီၣ်တကး ဒီးတၢ်ဘၣ်ဂံာ်ဂူာ်န့ၣ် လၢတၢ်လီၢ်ဖဲန့ၣ်န့ၣ် အိၣ်ဝဲဒၣ်ဖးယံာ်လံနီၤ. ဘၣ်မနုၤဃိလဲၣ်နီၤ တၢ်လီၢ်ဖဲန့ၣ်န့ၣ်နီၤ အိၣ်ဝဲဒၣ် Hindu majority Meitei နီၤ, အအိၣ်ဝဲဒၣ်ကလုာ်ဒူၣ်လၢအမ့ၢ်ဝဲဒၣ် အါတက့ၢ် အါတက့ၢ်အမ့ၢ်ဝဲဒၣ် Hindu နီၤ, ပှၤဘါဝဲဒၣ် Hindu တၢ်ဘူၣ်တၢ်ဘါလၢအကဲဒၣ် Meitei, ဒီးပှၤလၢအမ့ၢ်ဝဲဒၣ် Christian နီၤ, အါတက့ၢ်မ့ၢ်ဒၣ်ပှၤခရံာ်ဖိလၢအမ့ၢ်ဒၣ် Kuki Zomi ကလုာ်ဒူၣ်ဒၣ်ဝဲ အိၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ်လီၤ. ဒီးတၢ်စံးဝဲဒၣ်လၢနီၤ အဝဲန့ၣ် တၢ်အုၣ်ကီၤဒၣ်ဝဲန့ၣ်နီၤ ပာ်ဖျါထီၣ်ဝဲဒၣ်သးလၢနီၤ ပှၤ Kuki လၢအမ့ၢ်ဒၣ်ကလုာ်ဒူၣ်လၢ Zomi နီၤ, ချင်းကလုာ်ဒူၣ်လၢအကဲဝဲဒၣ် အိၣ်လၢ sorry အိၣ်ဝဲဒၣ်လၢ ပကတဲဒ်လဲၣ် ကီၢ်လၤသူကီၢ်ဒၣ်ဝဲ ဒီးအကဲကီၢ်လၤသူထံဖိကီၢ်ဖိလီၤမ့ၢ်နီၤ, အဝဲန့ၣ် ဘၣ်တၢ်ဆီၣ်တံၢ်မၤနၢၤဝဲဒၣ်အီၤန့ၣ် ဖးယံာ်လံ. ဒီးအါတက့ၢ်န့ၣ်နီၤ တၢ်ကစီၣ်လၢတၢ်လီၢ်ဖဲန့ၣ်အီၤဒ်န့ၣ် ကလုာ်ဒူၣ်လၢအဒိၣ် အဆူၣ်တဖုမ့ၢ်နီၤ လၢအမ့ၢ်ဝဲဒၣ် Hindu အါတက့ၢ်မ့ၢ်ပှၤဘါ Hindu သ့ၣ်တဖၣ်ဒိၣ်စိဝဲဒၣ်အဃိန့ၣ် တၢ်ကစီၣ်သ့ၣ်တဖၣ်န့ၣ် တဟးထီၣ်ဝဲဒၣ်ဘၣ်. တုၤလၢပှၤ Kuki ကလုာ်ဒူၣ်မုၣ်ဖိခံဂၤ ဘၣ်တၢ်မၤတရီတပါဒီးဘၣ်တၢ်ဒုးဟးဘ့ၣ်ဆ့အီၤ လၢအဝဲန့ၣ် ပကတဲဒ်လဲၣ်နီၤ ပှၤကမျၢၢ်မဲာ်ညါဒ်န့ၣ်မးန့ၣ်နီၤ တၢ်ကစီၣ်ဒၣ်ဝဲန့ၣ်နီၤ ဟူထီၣ်သးလီၤဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးလၢနီၤ ပှၤ Meitei ဒၣ်ဝဲအါတက့ၢ်န့ၣ်နီၤ အဝဲသ့ၣ်ဂုၤန့ၢ်ဝဲဒၣ်တၢ်လီၢ်တၢ်ကျဲနီၤ land resource မ့ၢ်ဂ့ၤနီၤ ဒီး legal recognition နီၤ ဆီၣ်တံၢ်မၤနၢၤဝဲဒၣ် Kuki ကလုာ်ဒူၣ်ဖိသ့ၣ်တဖၣ်နီၤ ဘၣ်ဃးဝဲဒၣ်လၢအကဲထံဖိကီၢ်ဖိဖဲန့ၣ်အဂ့ၢ်ကျိၤသ့ၣ်မ့ၢ်ဂ့ၤနီၤ ဒီး တၢ်စံးဝဲဒၣ်လၢနီၤ အဝဲန့ၣ် ပှၤ Kuki သ့ၣ်တဖၣ်အါတက့ၢ်န့ၣ်နီၤ 53% နီၤ မ့ၢ်ဝဲဒၣ် population လၢ Manipur ဖဲန့ၣ်နီၤ ဒီး Meitei အီၤဒ်န့ၣ် အါတက့ၢ်အအိၣ်ဝဲဒၣ်လၢ Imphal Valley နီၤ တၢ်လီၢ်ဖဲန့ၣ်လၢအမ့ၢ်ဝဲဒၣ် အဝဲန့ၣ် Manipur ဝ့ၢ်ခိၣ်ဖဲန့ၣ်နီၤ အနီၣ်ဂံၢ်အီၤဒ်စှၤဘၣ်ဆၣ်ဒီးအါတက့ၢ်န့ၣ်နီၤ အဝဲသ့ၣ်ဟံးစိဟံးကမီၤဝဲဒၣ် ဒီးကဲဝဲဒၣ် ကီၢ်စဲၣ်ခိၣ်နၢ်ဒီးအိၣ်ဒီးတၢ်စိကမီၤသ့ၣ်တဖၣ် ဒီး Kuki Zomi သ့ၣ်တဖၣ်အိၣ်တၢ်လီၢ် အဝဲသ့ၣ်မ့ၢ်ဒၣ်ကလုာ်ဒူၣ် ဒီးအါတက့ၢ်န့ၣ် အဝဲသ့ၣ်အိၣ်ဝဲဒၣ်လၢကစၢၢ်ခံကလိကျါဒၣ်ဝဲ ဒီးအဝဲသ့ၣ်ဒ်အမ့ၢ်ဝဲဒၣ်ကလုာ်ဒူၣ်အသိးန့ၣ်နီၤ အဟီၣ်ခိၣ်ကပံာ်သ့ၣ်တဖၣ်န့ၣ် ဘၣ်တၢ်ဒီသဒၢဝဲဒၣ်လၢ အဝဲန့ၣ်ကီၢ်လၤသူကီၢ် အဝဲန့ၣ် ပကတဲဒ်လဲၣ် ထံကီၢ်ဒီဘ့ၣ်တၢ်သိၣ်တၢ်သီတၢ်ဘျၢလၢပှၤဂၤတဘၣ်ဟဲပှ့ၤဘၣ် စံးတၢ်န့ၣ် ကလုာ်ဒူၣ်အလီၢ်အကျဲန့ၣ် ဘၣ်ဃးဝဲဒၣ်လၢကလုာ်ဒူၣ်လီၤ. ပှၤအဂၤတဘၣ်လဲၤဂုာ်ဆူၣ်ဖျိဆူၣ်ဘၣ်. ဘၣ်ဆၣ်ဒီးလီၤဂာ်ဝဲဒၣ်လၢ အဝဲန့ၣ် Meitei လၢအကဲဝဲဒၣ် Hindu ပှၤဘါအါတက့ၢ်ပှၤဘါ Hindu သ့ၣ်တဖၣ်ဒ်န့ၣ် ကဂုာ်န့ၢ်ဝဲအလီၢ်အကျဲမ့ၢ်ဂ့ၤနီၤ ကဆီၣ်တံၢ်မၤနၢၤဆီၣ်ဘံၣ်ဆီၣ်ဘၢဝဲဒၣ်အီၤ ဒ်တၢ်သ့ၣ်တဖၣ်န့ၣ်အသိးန့ၣ်နီၤ တၢ်ဘၣ်ဂံာ်ဂူာ်ဒၣ်ဝဲန့ၣ်နီၤ ထီဘိန့ၣ်အိၣ်ဝဲဒၣ်န့ၣ်လီၤ. အဃိန့ၣ်နီၤ စးထီၣ်ဝဲဒၣ်လၢ 2017 ဖဲန့ၣ်ဒၣ်ဝဲန့ၣ်နီၤ Hindu Nationalist Party နီၤ party လၢ အကဲဝဲဒၣ် Hindu အါတက့ၢ်နီၤ, Hindu Nationalist Party တဝဲန့ၣ် တုၤမ့ၢ်လၢ president လၢအမ့ၢ်ဝဲဒၣ် Narendra Modi နီၤ, Modi တဝဲ ဒိးန့ၢ်ဘၣ်ဝဲဒၣ်နီၤ လၢအကဲထီၣ်ဘၣ်ဝဲဒၣ် Prime Minister နီၤ, Prime Minister ဖဲဖဲန့ၣ်အီၤဒ်န့ၣ်နီၤ, တၢ်ဆီၣ်တံၢ်မၤနၢၤဝဲဒၣ်ပှၤ Muslim မ့ၢ်ဂ့ၤ, တၢ်ဆီၣ်တံၢ်မၤနၢၤဝဲဒၣ်ကလုာ်ဒူၣ်ဖိအဂၤသ့ၣ်တဖၣ်မ့ၢ်ဂ့ၤန့ၣ်နီၤ အါထီၣ်ဝဲဒၣ်နီၤ. အဃိသတးန့ၣ်နီၤ လၢ Manipur ဖဲန့ၣ်တဝဲန့ၣ်နီၤ တၢ်စုဆူၣ်ခီၣ်တကးဒီးတၢ်ဆီၣ်ဘံၣ်ဆီၣ်ဘၢဆီၣ်တံၢ်မၤနၢၤ ဂုာ်ဆူၣ်ဖျိဆူၣ်န့ၢ်ဝဲဒၣ် ကလုာ်ဒူၣ်လၢအမ့ၢ်ဝဲဒၣ်နီၤ Kuki Zomi သ့ၣ်တဖၣ်နီၤ ဟီၣ်ခိၣ်ကပံာ်ဟံၣ်ဃီတကးဒံးဘၣ်န့ၣ် မၤသံမၤဝီဝဲနီၤ မၤတရီတပါဝဲမ့ၢ်ဂ့ၤ, ဒီးတရူးစိမိၢ်သ့ၣ်တဖၣ်န့ၣ်နီၤ မၤဟးဂီၤဝဲဒၣ်နီၤ ဒွဲၣ်အူဝဲဒၣ်နီၤ. အံၤန့ၣ်မ့ၢ်ဝဲဒၣ်တရူးစိမိၢ်သ့ၣ်တဖၣ်လၢ Manipur တၢ်လီၢ်ဖဲန့ၣ်နီၤ ခူဝ့ၢ်ပူၤသ့ၣ်တဖၣ် နကထံၣ်ဘၣ်ဝဲဒၣ် ဟးဂူာ်ဟးဂီၤဒီးမ့ၣ်အူအီၣ်ဝဲဒၣ်တၢ်နီၤ. ဒီးပှၤကမျၢၢ်သ့ၣ်တဖၣ်န့ၣ်နီၤ အဟံၣ်ဃီတဝဲန့ၣ်နီၤ ဘၣ်တၢ်မၤဟးဂီၤဝဲဒၣ်အီၤနီၤ. အဃိန့ၣ် ဖဲဖဲအံၤန့ၣ် သးစၢ်မုၣ်တဂၤနီၤ လၢအကဲဒၣ် Zomi နီၤ Kuki သးစၢ်မုၣ်တဝဲနီၤ ကွဲးဝဲဒၣ်နီၤ Dear Mr. Modi နီၤ Manipur is burning နီၤ. အဝဲန့ၣ် Manipur တဝဲန့ၣ် မ့ၣ်အူအီၣ်ဝဲလံနီၤ, hundreds plus dead နီၤ ပှၤသံလၢအကယၤစုဖီခိၣ် till now နီၤ, thousand နီၤ ဟံၣ်လၢအကထိလၢအကလးသ့ၣ်တဖၣ်နီၤ ဘၣ်တၢ်ဒွဲၣ်အူဝဲဒၣ်နီၤ, ဒီးပှၤဂၤနီၤ 70000 ဘျဲၣ်တဝဲနီၤ အဟံၣ်ဃီတဝဲန့ၣ် ဟးဂူာ်ဟးဂီၤဝဲဒၣ်, ဒီးပှၤသံဝဲဒၣ်အါန့ၢ်ဒံးအဂၤ 40 days no internet နီၤ, sorry လၢအသီ 40 တီၢ်ပူၤတဝဲန့ၣ် ဘၣ်တၢ်ပံးကွံာ်ဝဲဒၣ် အဝဲသ့ၣ်အ internet နီၤ. Why are you silent နီၤ, ဘၣ်မနုၤဃိလၢ နတမၤသီထီၣ်နကလုၢ်လဲၣ်နီၤ. အဃိန့ၣ်နီၤ လီၤဂာ်ဝဲဒၣ်လၢ ပဒိၣ်ပပှၢ်လၢအဖီခိၣ်သ့ၣ်တဖၣ်နီၤ ကွၢ်ကပာ်ဝဲဒၣ်တၢ်ဂ့ၢ်ဝဲအံၤနီၤ ကမ့ၢ်စ့ၢ်ကီးဝဲဒၣ်လၢခီဖျိလၢကီၢ်စဲၣ်ဝဲန့ၣ်နီၤ ပှၤလၢအကဲခိၣ်နၢ်သ့ၣ်တဖၣ်အါတက့ၢ်မ့ၢ်ဝဲဒၣ် Hindu ဒီးအါတက့ၢ်ကမ့ၢ်ဝဲဒၣ်လၢ Narendra Modi အ party အကျါမ့ၢ်ဂ့ၤနီၤ. အဃိန့ၣ် အဝဲသ့ၣ်ကျဲးစၢးမၤလီၤဘံၣ်လီၤဘၢဝဲဒၣ်ဒီး တုၤဝဲဒၣ်လၢ အဝဲန့ၣ်လၢတၢ်ဖီခိၣ်န့ၣ် တသီၣ်ထီၣ်ဘၣ်. ဘၣ်ဆၣ်ဒီးနီၤ တုၤမ့ၢ်လၢနီၤ တၢ်သံတၢ်ပှၢ်တဝဲဒီးတၢ်ဟးဂူာ်ဟးဂီၤတဝဲ တၢ်စုဆူၣ်ခီၣ်တကးနီၤ တၢ်မၤတရီတပါလၢအလီၤရၢၢ်လီၤစၢၤကတၢၢ်လၢ မုၢ်မဆါတနံၤတဝဲန့ၣ်နီၤ အိၣ်ဖျါထီၣ်ဝဲဒၣ်န့ၣ်န့ၣ် Narendra Modi တဝဲန့ၣ်နီၤ ပာ်ဖျါထီၣ်စ့ၢ်ကီးဝဲဒၣ်အသး ဒီးအဝဲတဲဒၣ်လၢတၢ်ကဲထီၣ်ဝဲအံၤန့ၣ်နီၤ မ့ၢ်တၢ်လီၤသးအုးဒီးကြၢးပတုာ်နီၤ ဒ်န့ၣ်ဒံးဘၣ်ဒီး ပနၢ်ဟူလၢအတဲစ့ၢ်ကီးဝဲဒၣ်. ဘၣ်ဆၣ်ဒီးခဲအံၤန့ၣ်နီၤ အဝဲသ့ၣ်န့ၣ်နီၤ တၢ်စုဆူၣ်ခီၣ်တကးဒီးတၢ်ဘၣ်ဂ့ၤဝဲအံၤန့ၣ် ဘၣ်တၢ်ဘှါရှဲလံဧါ တဘှါရှဲဒံးဧါဒ်န့ၣ် ပကစဲးကွၢ်ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်လီၤ. အဃိန့ၣ်နီၤ ဒီပုၢ်ဝဲၢ်နီၤ အဝဲအံၤန့ၣ်မ့ၢ်ဒၣ်တၢ်ဒိလီၤနီၤ. ပမ့ၢ်အိၣ်လၢအဝဲန့ၣ်ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤ ပမ့ၢ်ကဲဒၣ်လဲာ်ပဟီၣ်ခိၣ်ကပံာ်ဒီး ပမ့ၢ်ကဲဒၣ်လဲာ်ထံဖိကီၢ်ဖိန့ၣ် ပှၤလၢအဒိၣ်စိန့ၣ် ထီဘိန့ၣ် ကဆီၣ်တံၢ်မၤနၢၤပှၤလီၤ. ခဲအံၤန့ၣ် ပကွၢ်ဝဲဒၣ်လၢ Manipur ဝဲအံၤန့ၣ်နီၤ ကလုာ်ဒူၣ်ဝဲအံၤန့ၣ်နီၤ မ့ၢ်ဘၣ်ထိၣ်သတြီၤဒီးပှၤကညီဖိန့ၣ်သ့ အဝဲသ့ၣ်အိၣ်ဝဲဒၣ်လၢကစၢၢ်ခံကလိကျါ ဒီးဟီၣ်ခိၣ်ကပံာ်ဝဲန့ၣ် အိၣ်ဝဲဒၣ်လၢအမိၢ်ပၢ်ဖံဖုလၢပျၢၤဒီးအမ့ၢ်ဝဲဒၣ်ပှၤခရံာ်ဖိ ဒီးပှၤလၢအဒိၣ်စိလၢအမ့ၢ်ဝဲဒၣ် Hindu သ့ၣ်တဖၣ် မၤအၢမၤနးနီၤ ဒွဲၣ်အူဝဲဒၣ်အသရိာ်စိမိၢ်နီၤ ဒီးဂုာ်ဆူၣ်ဖျိဆူၣ်န့ၢ်ဝဲဒၣ်ဟီၣ်ခိၣ်ကပံာ် လီၤဂာ်ဝဲဒၣ်ဒ်သိးတၢ်ကဲထီၣ်ဒီးပှၤကညီဖိ. အဃိန့ၣ် တၢ်လၢအရ့ဒိၣ်ဖဲအံၤန့ၣ် သုအိၣ်လၢတၢ်လီၢ်ဖဲလဲၣ်ဖဲလဲၣ်ဂ့ၤန့ၣ် တဘၣ်အိၣ်မံခ့မံသပ့ၤတဂ့ၤနီၤ. တၢ်လၢအရ့ဒိၣ်န့ၣ်မ့ၢ်ဝဲဒၣ် education နီၤ, တၢ်ကူၣ်သ့နီၤ. သုတမ့ၢ်ဟံးန့ၢ်တၢ်ကူၣ်သ့ သုတမ့ၢ်တနၢ်ပၢၢ်ဝဲဒၣ် legal နီၤ, စံးတၢ်န့ၣ် တၢ်သိၣ်တၢ်သီတၢ်ဘျၢဘၣ်ဒီး ပှၤဟဲဂုာ်ဆူၣ်ဖျိဆူၣ်န့ၢ်သုဟီၣ်ခိၣ်ကပံာ်ဒီး သုကဘၣ်ဒီသဒၢဆၢဒ်လဲၣ် သုဘၣ်တၢ်ဆၢဒ်လဲၣ်န့ၣ် သုတသ့ၣ်ညါဘၣ်နီၤ. အဘူးကတၢၢ်တဝဲ ခဲအံၤလၢတၢ်ဒုးတၢ်ယၤအစိၤဆၢကတီၢ်တဝဲန့ၣ် နမ့ၢ်ကွၢ်ဝဲဒၣ်လၢ မြဝတီ သ့ၣ် လၢပှၤကညီဟီၣ်ခိၣ်တၢ်လီၢ်တနီၤလၢဘၣ်တၢ် control လၢ ပှၤကညီကလုာ်ဒူၣ် စိၢ်စုကဝဲၤတနီၤ ဒ်သိး BGF သ့ၣ်မတၤသ့ၣ်မ့ၢ်ဂ့ၤန့ၣ် တရူးသ့ၣ်တဖၣ်ဟဲနုာ်လီၤမၤလဲၤအီၣ်ကီၢ်ဝဲဒၣ်နီၤ. အဃိန့ၣ်နီၤ ရ့ဒိၣ်ဝဲဒၣ်ဒိၣ်မး လၢပကဘၣ်အိၣ်ဝဲဒၣ်ဒီးတၢ်ကူၣ်သ့ကူၣ်ဘၣ်နီၤ, လီၤဆီဒၣ်တၢ်နီၤ, တၢ်လီၢ်တၢ်ကျဲလၢပအိၣ်တဝဲန့ၣ်နီၤ ပကဘၣ်အိၣ်ဒီး lawyer နီၤ, ပကဘၣ်အိၣ်ဒီးပှၤလၢအကူၣ်သ့သ့ၣ်တဖၣ်နီၤ, ဒ်သိးပဒီသဒၢလီၤဝဲဒၣ် ပဟီၣ်ခိၣ်ကပံာ်ပလီၢ်ပကျဲကသ့အဂီၢ်န့ၣ်လီၤ. ဘၣ်မနုၤဃိလဲၣ် ဟီၣ်ခိၣ်ဝဲအံၤန့ၣ်နီၤ တၢ်လၢပှၤအဂံၢ်ဆူၣ်န့ၣ် ထီဘိမၤနၢၤဝဲဒၣ်ပှၤအဂံၢ်စၢ်လီၤနီၤ. တၢ်မ့ၢ်တၢ်တီတဝဲန့ၣ်နီၤ ပှၤအါဂၤကွၢ်ကပာ်ဝဲဒၣ်နီၤ, မ့ၢ်ဟဲထီၣ်ဝဲဒၣ်လၢတၢ်စိကမီၤန့ၣ်နီၤ တၢ်မ့ၢ်တၢ်တီဒၣ်လဲာ်န့ၣ် ပှၤတခဲဝဲဒၣ်ဘၣ်နီၤ. အဃိန့ၣ်နီၤ မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤဒီးဒုးသ့ၣ်ညါဝဲဒၣ်သု ဘၣ်ဃးဝဲဒၣ်လၢတၢ်မၤအသးဝဲအံၤန့ၣ်လီၤ. ဒီး ယက share ဝဲဒၣ် video file ဖိတစဲးဒီး အဝဲန့ၣ်မ့ၢ်ဒၣ်တၢ်ကဲထီၣ်သးလၢ Pakistan ထံကီၢ်တဝဲနီၤ, ဖဲန့ၣ်န့ၣ် ပှၤခရံာ်ဖိနီၤ လၢအံၤန့ၣ်နီၤ ပှၤ Muslim ဒီဖုဒီဂီၢ်တဝဲနီၤ အဝဲသ့ၣ်မၤဟးဂီၤဝဲဒၣ်နီၤ အဝဲန့ၣ် တၢ်သူၣ်ထီၣ်သ့ၣ်မ့ၢ်ဂ့ၤ သရိာ်စမိၣ်သ့ၣ်မ့ၢ်ဂ့ၤ လၢအမ့ၢ်ဝဲဒၣ်ပှၤခရံာ်ဖိအတၢ်သူၣ်ထီၣ်သ့ၣ်တဖၣ်နီၤ. အဃိန့ၣ်နီၤ ယကကွၢ်လီၤဝဲဒၣ်နီၤ တၢ်ဂ့ၢ်ဝဲန့ၣ် ပှၤပာ်ထီၣ်ဝဲဒၣ်မ့ၢ်ဆံးယံာ်လဲၣ်နီၤ, မ့ၢ်လၢအပူၤကွံာ်အခဲအံၤဒ်န့ၣ်နီၤ ခီဖျိလၢအကဲဒၣ် Facebook post အဃိန့ၣ် ယတသ့ၣ်ညါဒၣ်လီၤတံၢ်လီၤဆဲးဘၣ်နီၤ. Okay နီၤ, အဝဲန့ၣ်ကဲထီၣ်ဒၣ်လၢလါ August 17 သီနီၤ, အဃိန့ၣ်မ့ၢ်ဝဲဒၣ်လၢ အဝဲန့ၣ် အပူၤကွံာ်တနံၤအပူၤလီၤနီၤ, လါ August 17 သီအပူၤလၢ Jaranwala ဝ့ၢ်ဖဲန့ၣ်တဝဲန့ၣ်နီၤ, တဲဒၣ်လၢလါ August 16 သီအပူၤနီၤ, ဒီး Jaranwala ဝ့ၢ်န့ၣ် အိၣ်ဝဲဒၣ်လၢ Pakistan လၢမုၢ်ထီၣ်တပၤ တဲဒၣ် Muslim လၢအကထိသ့ၣ်တဖၣ်န့ၣ် အဝဲသ့ၣ်လဲၤဝဲဒၣ်လၢ ပှၤခရံာ်ဖိတဝၢအိၣ်အလီၢ်တဝဲ, ဒီးဒွဲၣ်အူထီၣ်ဝဲဒၣ်ပှၤဟံၣ်မ့ၢ်ဂ့ၤ, မၤဟးဂီၤဝဲဒၣ်သရိာ်စမိၣ်သ့ၣ်တဖၣ်မ့ၢ်ဂ့ၤနီၤ, ဒီးတၢ်ကဲထီၣ်ဝဲအံၤန့ၣ်နီၤ တဲဝဲဒၣ်လၢ အခီၣ်ထံးခီၣ်ဘိန့ၣ် ကဲဒၣ်လၢပှၤခရံာ်ဖိခံဂၤတဝဲန့ၣ်နီၤ ကတိၤတရီတပါ ကတိၤကမၣ်ဘၣ်ဝဲဒၣ်နီၤ, မၤဘၣ်ဝဲဒၣ်ကလဲၣ်သ့ၣ်ညါဘၣ် အံၣ်စလၣ်လံာ်စီဆှံနီၤ, လၢတၢ်န့ၣ်အဃိန့ၣ်နီၤ အဝဲသ့ၣ်တဖၣ်သူၣ်ဒိၣ်သးဖျိးဝဲဒၣ်တၢ်, ဒီးဟဲဒီးဃ့ဝဲဒၣ်ဒ်သိးပှၤခံဂၤန့ၣ် တၢ်ကဟ့ၣ်လီၤဝဲဒၣ်လၢအစုပူၤ, ဒီးသုမ့ၢ်တသ့ၣ်ညါန့ၣ်နီၤ အံၣ်စလၣ်ထံကီၢ်သ့ၣ်တဖၣ် ထံကီၢ်လၢဘၣ်တၢ်ပၢလၢအံၣ်စလၣ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် မ့ၢ်ဝဲဒၣ်ထံကီၢ်သ့ၣ်တဖၣ်လၢအမၤသံဝဲဒၣ် ပှၤလၢအမၤကမၣ်တၢ်လၢပှၤကမျၢၢ်အမဲာ်ညါ ဒီးတဲာ်ဝဲဒၣ်အကိးထဲန့ၣ်သ့ၣ်အိၣ်ဝဲဒၣ်, ဒီးလီၤဆီဒၣ်တၢ်လၢအံၣ်စလၣ်အလံာ်စီဆှံတဝဲန့ၣ်နီၤ ပှၤတဂၤလၢ်လၢ်မ့ၢ်ကတိၤတရီတပါန့ၣ် အဝဲသ့ၣ်မၤသံဝဲဒၣ်လဲာ်န့ၣ်လီၤနီၤ. အဃိသတးန့ၣ် ယထံၣ်ဝဲဒၣ်လၢတၢ်ဝဲအံၤန့ၣ်နီၤ မ့ၢ်ဝဲဒၣ်တၢ် စုဆူၣ်ခီၣ်တကးလၢအတလၢခၢ ဘၣ်မနုၤဃိလဲၣ်နီၤ မ့ၢ်ပှၤတကြၢးကတိၤတရီတပါဝဲဒၣ် တၢ်ဘူၣ်တၢ်ဘါဖဲလဲၣ်တဖုမးလံာ်စီဆှံဘၣ်န့ၣ်မ့ၢ် ဘၣ်ဆၣ်ဒီးနီၤ ပှၤလၢအဘါအံၣ်စလၣ်မ့ၢ်ဂ့ၤ ပှၤလၢအကဲ Pakistan မ့ၢ်ဂ့ၤနီၤ မ့ၢ်အစီဆှံသုလီၤထီၣ်ဘၣ် မ့ၢ်အတကတိၤတရီတပါဘၣ်တၢ်တအိၣ်နီတဘျီဘၣ်နီၤ. ပကဲပှၤဟီၣ်ခိၣ်ဖိကဒဲကဒဲလီၤ ပမ့ၢ်မၤသံမၤဝီလိာ်သးလၢတၢ်ဒ်အံၤအဖီခိၣ်ဒီး တၢ်ဘူၣ်တၢ်ဘါလၢပဘါဝဲန့ၣ် မ့ၢ်အခီပညီမနုၤလဲၣ်နီၤ. တၢ်ဘူၣ်တၢ်ဘါလၢပဘါဝဲန့ၣ်န့ၣ် မ့ၢ်ထီၣ်ပှၤတုၤလၢပကဘၣ်မၤသံမၤဝီမၤဟးဂီၤတၢ်အီၤဒ်န့ၣ်နီၤ မ့ၢ်အကဲအီၤတၢ်ဘူၣ်တၢ်ဘါလၢအဂ့ၤဧါနီၤ. အဃိန့ၣ်နီၤ အဝဲန့ၣ်အီၤဒ်န့ၣ် မ့ၢ်ဝဲဒၣ်တၢ်သံကွၢ်နီၤ ဒီးတမ့ၢ်ဝဲဒၣ်ထဲလီၤလၢပှၤဘါအံၣ်စလၣ်ဘၣ်. ပမ့ၢ်ကဲပှၤခရံာ်ဖိဒၣ်လဲာ် တၢ်ဂ့ၢ်တမံၤမံၤလၢ မ့ၢ်ဒုးအသးဒိၣ်ထီၣ်ပှၤတုၤလၢပကဘၣ်မၤသံမၤဝီတၢ်ဒီးပဘၣ်မၤဟးဂီၤဝဲဒၣ် ပှၤလၢအတၢ်ဘူၣ်တၢ်ဘါတၢ်စူၢ်တၢ်နာ်လီၤဆီဒီးပှၤအီၤဒ်န့ၣ်နီၤ ပတၢ်ဘူၣ်တၢ်ဘါဝဲအံၤန့ၣ်နီၤ ဂ့ၤဒၣ်ကယၢၤ ပမ့ၢ်ဝဲဒၣ်ပှၤလၢအတအိၣ်မူဝဲဒၣ်ဒ်သိးပတၢ်ဘူၣ်တၢ်ဘါတၢ်သိၣ်တၢ်သီဘၣ်အဃိန့ၣ် လၢပဃိန့ၣ်နီၤ ပတၢ်ဘူၣ်တၢ်ဘါမံၤဟးဂီၤဝဲဒၣ်သ့န့ၣ်လီၤ. အဃိန့ၣ်နီၤ သုကကွၢ်ဝဲဒၣ်နီၤ တၢ်စုဆူၣ်ခီၣ်တကးဝဲအံၤနီၤ. အံၤနီၤ နထံၣ်ဝဲဒၣ်နီၤ မၤဟးဂူာ်ဟးဂီၤဝဲဒၣ် ဒွဲၣ်အူထီၣ်ဝဲဒၣ် अफसर आ गए थे। ကဲနီၤ အဃိန့ၣ် တၢ်စုဆူၣ်ခီၣ်တကးသ့ၣ်တဖၣ်အံၤနီၤ ပတကြၢးမၤတၢ်စုဆူၣ်ခီၣ်တကးလၢပှၤနီတဂၤဖီခိၣ်ဘၣ်. ပကဲခရံာ်ဖိဂ့ၤ ပကဲအံၣ်စလၣ် ပကဲ Hindu ဂ့ၤမ့ၢ်နီၤ လၢတၢ်ဘူၣ်တၢ်ဘါအဃိ ပမ့ၢ်မၤသံတၢ်ဒီး ပဃိတဝဲန့ၣ် တၢ်ဘူၣ်တၢ်ဘါလၢပဘါဝဲန့ၣ် အမံၤသၣ်ဟးဂီၤလီၤနီၤ. အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်မၤအသးသ့ၣ်တဖၣ်န့ၣ်လီၤနီၤ. ဒီပုၢ်ဝဲၢ် ဒီးပကလဲၤဝဲဒၣ်ဆူညါတခါန့ၣ်နီၤ တၢ်ကစီၣ်လၢအမုာ်နီၤ ခဲအံၤန့ၣ် ကတဲပျးသု ကရံၣ်နံၣ်သးစၢ်မုၣ်တဂၤ ဒီးပှၤကညီနီၤ သးစၢ်မုၣ်တဂၤတဝဲန့ၣ်နီၤ အဝဲသ့ၣ်နီၤ ဘၣ်သ့ၣ်သ့ၣ်န့ၣ် ကနုာ်လီၤဘၣ်ကရံၣ်နံၣ်သးစၢ်မုၣ်တဂၤန့ၣ်နီၤ ခဲအံၤန့ၣ် အဝဲန့ၢ်ဘၣ်ဒၣ် top 10 နီၤ လၢအဝဲန့ၣ် တၢ်ဃုဝဲဒၣ် Miss လၢအဝဲန့ၣ် ဘၣ်ယၤ Netherlands Finland ဖဲန့ၣ် ဒီးပှၤကညီသးစၢ်မုၣ်တဂၤန့ၣ်နီၤ အဝဲကလဲၤဝဲဒၣ်လၢ Cambodia လၢအဝဲန့ၣ် Miss Earth မနုၤဒ်လဲၣ် အဃိန့ၣ် ပကတဲဘၣ်ဃးဝဲဒၣ် အဝဲသ့ၣ်အဂ့ၢ်အကျိၤတစဲးနီၤ အဃိန့ၣ် ဒီပုၢ်ဝဲၢ်နီၤ အိၣ်ခိးကွၢ်လၢ်ဘၣ်ဝဲဒၣ် live streaming ဆူညါတခါန့ၣ်တက့ၢ်နီၤ. တၢ်ဘျုးဒိၣ်မးလၢသုကွၢ်ဝဲဒၣ် live streaming နီၤ သုက follow ဝဲဒၣ်ယ page အသီနီၤ လၢအမ့ၢ်ဝဲဒၣ် The Karen Post နီၤ အဝဲန့ၣ် page အသီတဝဲ ဒီးသုက subscribe စ့ၢ်ကီးဝဲဒၣ်လၢ YouTube channel ဖီလာ်န့ၣ်တက့ၢ်နီၤ. တၢ်ဘျုးကိးဂၤဒဲး အိၣ်ခိးဒိကနၣ်ဝဲဒၣ် တၢ်က